တနံၤညါအံၤန့ၣ် 9 လပိုင်း 19 သီနီၤ, 2023, 9 လပိုင်း 19 သီ 2023, အဝဲန့ၣ် ပဝဲဒၣ်ပအိၣ်လၢဒဲကဝီၤ ကီၢ်ပၣ် ဘၣ်ဒိယါဒဲကဝီၤလီၤ. အခဲအံၤန့ၣ် တၢ်ခွဲးတၢ်ယာ်အိၣ်ထီၣ်လၢ ပကဘၣ်တီၣ်ထီၣ်လဲၤပှ့ၤတၢ်ဆူညါန့ၣ်လီၤ. အိၣ်ခဲအံၤတသ့ဘၣ်. ပကဲပှၤကညီအံၤ ပဘၣ်ကီဘၣ်ခဲ အဝဲဒၣ်အနံၣ် 20 ဘျဲၣ်လံ, ဘၣ်ဆၣ်သနာ်က့တကတၢၢ်ဒံးဘၣ်. ပဃ့ၢ်တၢ်အံၤအနံၣ် 20 ဘျဲၣ်လံ, ဘၣ်ဆၣ်သနာ်က့တကတၢၢ်ဒံးဘၣ်, ဘၣ်ဃ့ၢ်တၢ်တၢ်ဂ့ၢ်လီၤ. ယဆိကမိၣ်ဒုး ကကတၢၢ်တၢ်လၢသဝီလၢခံကတၢၢ်တဖျၢၣ်လီၤဒီး တၢ်တဖျၢၣ်န့ၣ်ကဂၢၢ်လီၤတံၢ်လီၤယၤ. နာ်က့န့ၣ် တၢ်အံၤန့ၣ် ပမ့ၢ်ဆိကမိၣ်ပဲာ်ထံနီၤဖးတထံၣ်န့ၣ် အဝဲဒၣ်မ့ၢ်ဝဲဒၣ်တၢ်တခါလၢ အမၤစၢၤလီၤကွံာ်ဝဲဒၣ် ပှၤကညီလၢကသူၣ်ထီၣ်ထံကီၢ် အနီၣ်ဂံၢ်နီၣ်ဒွးတခါလီၤ. တၢ်လၢပှၤကညီလဲၤလၢကီၢ်ချၢတချၢကီၢ်ချၢန့ၣ် ယဆိကမိၣ်ဒ်မ့ၢ်ဒၣ်တၢ်တခါလၢအမၤစၢၤလီၤကွံာ်ဝဲဒၣ်ပပှၤကလုာ်အဂံၢ်အဘါအနီၣ်ဂံၢ်နီၣ်ဒွး သ့ၣ်တဖၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤကညီန့ၣ်တုၤမ့ၢ်လဲၤတုၤလၢပှၤထံပှၤကီၢ်န့ၣ် မ့ၢ်လီၤက့ၤလၢပဖိပလံၤန့ၣ် လၢပဖိန့ၣ်ကကဲပှၤကညီဒ်, မ့ၢ်လီၤလၢပလံၤန့ၣ်ကကဲပှၤကညီဒ်, လီၤက့ၤလၢပလံၤအဖိဒ် ယဆိကမိၣ်ဒ်လၢကကဲက့ၤပှၤကညီဒ်မ့ၢ်တၢ်ကီလီၤ. ပှၤကညီန့ၣ်ကလီၤမၢ်ဝဲဒၣ်ဖဲန့ၣ်လီၤ. အဝဲအံၤမ့ၢ်တၢ်ပဲာ်ထံနီၤဖးတခါ, ကဲထီၣ်တၢ်ဘူၣ်တၢ်ဘါတၢ်ဘၣ်ဒိ တခါစ့ၢ်ကီး နာ်က့ဒီးမၤတဘၣ်လၢၤဘၣ်, ဘၣ်လဲၤဒီးဘၣ်လဲၤလီၤနီၤ, လၢဖိလံၤအဂီၢ်န့ၣ်ဘၣ်လဲၤလီၤ. အိၣ်နာ်က့လၢထံလီၢ်ကီၢ်ပူၤ တၢ်ခွဲးတၢ်ယာ်မ့ၢ်ဂ့ၤ တၢ်မုာ်တၢ်ခုၣ်တအိၣ်ဘၣ်, အိၣ်ထဲတၢ်ဒုးတၢ်ယၤ တၢ်ဘၣ်ကီဘၣ်ခဲ တၢ်သံတၢ်ပှၢ်ကိးမုၢ်နံၤဒဲးအဃိန့ၣ် တသ့သးဘၣ်ဒီးပဘၣ်လဲၤလီၤ. တကးဘၣ်န့ၣ် ပဝဲဒၣ်ပှၤကညီကဒဲကဒဲမးန့ၣ် အဝဲသ့ၣ် တအိၣ်ဒီးတၢ်အဲၣ်တၢ်ကွံတၢ်ကူတၢ်ဖီၣ်ဘၣ်, အိၣ်ဒီးတၢ်ထီဒုၣ်ထီဒါလိာ်သး ထံကမၣ်လိာ်သး မၤသံမၤဝီလိာ်သး ခဲအံၤစးထီၣ်ဝဲလၢအလံနီၤ. တၢ်တခါအံၤမ့ၢ်တၢ်လၢအမၤ ပဝဲပှၤကညီအံၤန့ၣ် ပမၤလီၤပှီၢ်ကွံာ်ဝဲဒၣ် ပမၤဟါမၢ်ကွံာ်ဝဲဒၣ် ပကလုာ်လီၤဂာ်ဝဲ အဝဲန့ၣ်မ့ၢ်ပှၤသီပာ်ဖိတီၣ်ထီၣ်ဝဲဒၣ် ကဘၣ်လဲၤဆူကီၢ်ချၢ ခံဘျီတဘျီ တၢ်ဆၢကတီၢ်ဖဲဝဲဒၣ် 9 လပိုင်း 19 သီ, 9 လပိုင်း 19 သီ 2023 အနံၤန့ၣ်လီၤ. အဝဲန့ၣ်တၢ်ဒုးသ့ၣ်ညါဘၣ် ဒီပုၢ်ဝဲၢ် ဒီပုၢ်ဒီဝဲၢ်အိၣ်လၢထံချၢကီၢ်ချၢ ထံလီၢ်ကီၢ်ပူၤကိးဒံနီၢ်ဂၤဒဲး, အဂ့ၢ်တခါအံၤ ပအိၣ်ဒီးတၢ်ပာ်သူၣ်ပာ်သး ဒ်သိးတခါဆူညါတုၤလၢပပှၤကလုာ်သ့ၣ်တဖၣ်တုၤတလီၤမၢ်ဒီး ကဲထီၣ်ပှၤအဂၤအကလုာ်တဂ့ၤန့ၣ် တၢ်ဘျုးလီၤ. လၢတၢ်တဖျၢၣ်န့ၣ် ပှၤဘျုးဘၣ်မး, ပှၤဘျုးဝဲဒၣ်ပှၤကလဲၤကီၢ်ချၢ, ပှၤထံကီၢ်ပှၤဆဲးလီၤမံၤလၢတနံၤညါအံၤလီၤ. တၢ်ဘျုး ဝဲက့ၤ.